ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံးနီၢ်ဒဲး လၢတၢ်ယီၢ်ပာ်ကဲသုအပူၤ ဆၢကတီၢ်နၣ်ရံၣ်ဝဲအံၤဒီး ပရ့ရိၣ်မံဂၢၢ်ဆၢထၢၣ် ဒီးထံၣ်လီၤလၢတၢ်ကစီၣ် ဒီးတၢ်ပဲာ်ထံနီၤဖးတခါဘၣ်တခါ ဒီးပှၤတံၤဖိသကိးဖိပုၢ်ဖိဝဲၢ်ဖိသရူးသရၣ်တနီၤအကျါ စှၤဒံစှၤဂၤအကျါ အဲၣ်ဒိးဝဲလၢဘၣ်ပဲာ်ထံနီၤဖးစ့ၢ်ကီးလီၤ. ဒီးတချုးလၢဆူညါဒံးဘၣ်န့ၣ် ဆၢဂ့ၤဆၢဝါဒီးပှၤကလုာ်ပှၤကညီဖိသ့ၣ်တဖၣ် သုကမၤန့ၢ်အီၤကဲပူၤဖျဲးတၢ်ကိၢ်ကၠိကနၣ်အံၤ ပပှၤကလုာ်ကညီဖိတဂၤဒီး ကိးဒံးနီၢ်ဒဲး အိၣ်လၢကီၢ်တဘ့ၣ်ဒီးကီၢ်ကီၢ်ဘ့ၣ်ဒဲး သုကဘၣ်ဆိၣ်ဂ့ၤဆိၣ်ဝါန့ၣ် မ့ၢ်ဝဲဒၣ်ခရံာ်ရိၣ်တၢ်ဆိၣ်ဂ့ၤဆိၣ်ဝါဘၣ်သုလီၤ. ဒီးဆၢကတီၢ်နၣ်ရံၣ်ဝဲအံၤဒီး ခရံာ်ရိၣ်ကပဲာ်ထံနီၤဖးကဒီးဘၣ်ထွဲဘၣ်ဃးသးလၢအပူၤကွံာ်မး သုကနၢ်ဟူဘၣ်လၢသုးက့ဃုတၢ်ကဲထီၣ်သး ပ KNLA KNDO သုးပာ်ဖှိၣ် PDF ဘၣ်န့ၣ် ဘၣ်ထွဲဘၣ်ဃးသးလၢ သုးလိန့ၣ်သ့ၣ်တဖၣ်န့ၣ်မ့ၢ်နီၤ ဂဲၤဆၢထၢၣ်ပာ်ဖှိၣ်မၤသကိးတၢ် ဒီးထီၣ်မၤန့ၢ်ပယီၤစခါတၢ်လီၢ်ခံတီၤ ဒ်သိးလၢသုကနၢ်ဟူဝဲလၢ radio ခရဲပာ်လီၤဝဲလီၤ. အဃိန့ၣ်ဒီး နမ့ၢ်ကွၢ်လၢပှၤတနီၤအကျါ ဒီးသုဝဲသ့ၣ်ဟီဒီး အတၢ်ဆိကမိၣ်ယဲလၢတသ့ၣ်ညါဘၣ်. ဒီးထီဘိန့ၣ် ဝဲဒီးတဲသးလၢအသုဝဲသ့ၣ်န့ၣ် ထီဘိန့ၣ် ပာ်ဒ့ပာ်ကမၣ်ဝဲဒၣ် KNLA ထံၣ်ဝဲဒၣ်လၢ KNLA န့ၣ် မ့ၢ်ဝဲဒၣ် NCA အပှၤလီၤ. ပှၤလၢမၤပယီၤတၢ်ဖံးတၢ်မၤသ့ၣ်တဖၣ် ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢ Cobra သုးကျိၤ ပသုးခိၣ်ဒးဘီမ့ၢ်ဂ့ၤ ဗိုလ်ချုပ်သဲမ့ၢ်ဂ့ၤနီၤ ပ KNDO အသုးခိၣ်ဘၣ်ထွဲဘၣ်ဃးဒ့ကွၢ်သုးခိၣ်အမံၤအထူသ့ၣ်တဖၣ်မ့ၢ်ဂ့ၤနီၤ အဝဲန့ၣ်စီၤကီၢ်သ့ၣ်ဖှဲး ဒီးပှၤသ့ၣ်တဖၣ်န့ၣ် ပာ်ဖှိၣ်မၤသကိးတၢ်ဖဲသုးက့ဃုဟီၣ်ကဝီၤန့ၣ် KNDO အ KNLA အသုးပာ်ဖှိၣ် PDF သ့ၣ်တဖၣ်န့ၣ်ဒီး အမံၤဖျါကလီမ့ၢ်နီၤ တၢ်ကရၢကရိတဖုတဖုန့ၣ် ပှၤလၢအမံၤဖျါန့ၣ်မ့ၢ်ဒၣ်ပာ်အဃိန့ၣ် အမံၤဖျါလီၤ. ပှၤလၢအမံၤမ့ၢ်တဖျါဘၣ်န့ၣ် တမ့ၢ်လၢပာ်ဘၣ် အဝဲန့ၣ်ပတဲဒၣ်လိၤလိၤဖိပျီပျီဖိရှဲရှဲဖိလီၤ. အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ကိးဂၤဒဲးနီၤ. အဃိန့ၣ် တၢ်တမံၤတမံၤန့ၣ် ပအဲၣ်ဒိးတဲသးကညီဖိသ့ၣ်တဖၣ်နီၤ ထီဘိန့ၣ် ပမ့ၢ်တဲသုပလိၣ်ဘၣ်တၢ်ထုကဖၣ်ဒီးပလိၣ်ဘၣ်တၢ်မၤစၢၤလၢပှၤကလုာ်ပှၤကညီဖိသ့ၣ်တဖၣ်အကျါန့ၣ်န့ၣ်ဒီး သုဝဲသ့ၣ်တဖၣ်သုမ့ၢ်စံးဒီးသုအဲၣ်သုထံသုကီၢ်သုအဲၣ်သုပှၤကလုာ်န့ၣ် သုကဘၣ်ဂဲၤဆၢထၢၣ်သကိးတၢ်သူတဖျၢၣ်ဃီသးတဖျၢၣ်ဃီ ဘၣ်ထိၣ်ဃူထိၣ်ဖိးသး ပအဲၣ်ဒိးတဲသးယဲန့ၣ်မ့ၢ်နီၤ. အဃိတၢ်တမံၤတမံၤဒီး ပကွၢ်လၢကညီဖိအကျါတနီၤအကျါဒီး ကတိၤတၢ်လီၤမုၢ်လီၤဖး တၢ်အ့ၣ်လိာ်ဆိးက့အိၣ်ဒၣ်ထီဘိလီၤ. ကတိၤဃူကတိၤဖိးတၢ်တသ့ဘၣ်. ကပဲာ်ထံနီၤဖးတနာ်က့သ့ၣ်ဂ့ၤ တနီၤအကျါန့ၣ် တၢ်လဲၤလၢမုၢ်ထီၣ်တလိၣ်လိၣ် မုၢ်နုာ်တလိၣ်လိၣ်လီၤနီၤ. အဲၣ်ဒုးခံ အဲၣ်ဒိးဃီၤ အဲၣ်ဒိးဆံးတၢ်. အဃိန့ၣ်ယဲန့ၣ် ယထီဘိန့ၣ် ယတဲလီၤ ပှၤလၢဂဲၤဆၢထၢၣ်ဒုးန့ၣ် ယဆီၣ်ထွဲလီၤ. ယတဲလီၤလိၤလီၤ. မ့မ့ၢ်ပှၤလၢမၤပြူမၤလီဒီး မ့မ့ၢ်ပှၤလၢကထီဒါက့ၤအပှၤကလုာ်ကညီဖိလီၤန့ၣ် ခရံာ်ရိၣ်တပၢလၢခိၣ်နူာ်ပူၤဘၣ်. ခရံာ်ရိၣ်တပာ်နီတမံၤဘၣ် တဲလီၤလိၤလီၤ. ဒီးတကးဒံးအမဲာ်ညါဘၣ် ခဲအံၤန့ၣ် သုကထံၣ်ဘၣ်လၢပပှၤသုးမုၢ်သံၣ်ဘိသ့ၣ်တဖၣ် ပသုးမုၢ်သံၣ်ဘိခိၣ်နၢ် ဒ့ခွါသုးခိၣ်ဒးဘီသ့ၣ် သုးကျိၤ Cobra စစ်ကြောင်း ဘျီန့ၣ်ဘၣ် ဒ့ခွါသုးခိၣ်အဲၣ်မံၤအထူသ့ၣ်တဖၣ် သုဝဲသ့ၣ်ဂဲၤဆၢထၢၣ် လၢတၢ်မ့ၢ်တၢ်တီပဒုးဖျိးဘၣ် ဒုၣ်အဒါမီၤစိရိၤတမ့ၢ် ပှၤကညီလၢမၤပြူမၤလီဒီးတမ့ၢ်ဘၣ်. ပှၤသ့ၣ်တဖၣ်န့ၣ် ကဲအီၤသုးန့ၣ် ဟ့ၣ်လီၤသးတုၤလီၤတီၤလီၤ လၢထံအကီၢ်အပှၤကလုာ်ကန့ၢ်တၢ်သဘျ့အဂီၢ်လီၤ. အဃိန့ၣ်ဒီး ပကကွၢ်က့ၤ တၢ်လီၢ်တတီၤဘၣ်တတီၤန့ၣ် တၢ်ဒုးတၢ်ယၤအိၣ်ကိးတီၤဒဲးလီၤ. တၢ်သဘံၣ်သဘုၣ်လၢအဂၤန့ၣ် ပတနၢ်ဟူဘၣ်. လီၤလီၤဆဲးဆဲးလၢပကတဲလီၤလၢ တမ့ၢ်လၢပအဲၣ်ဒိးဆံးဘၣ် တမ့ၢ်လၢပသူၣ်က့ၣ်ပသးက့ၤ ပသူၣ်ဆါသးဆါတမ့ၢ်ဘၣ်. လီၤလီၤဆဲးဆဲးတခါလၢအဝဲန့ၣ် သုကကွၢ်လၢသုးက့လွံၢ်တၢ်ဘံဘူစၢၤသဲးန့ၣ် ပနၢ်ဟူဝဲဒၣ်ကလုာ်ကလုာ်လီၤ. ပှၤတနီၤနီၤတဲဝဲလၢသုးက့ခိၣ်အတၢ်ကမၣ်, သုးက့ခိၣ်အတၢ်ကူၣ်တရံး, သုးက့လွံၢ်သုးက့ခိၣ်ခဲအံၤအတၢ်ကူၣ်တရံးတၢ်တဲဝဲဒၣ် ခီလၢသုးခိၣ်ဖိဆံးသံန့ၣ် ခီဖျိလၢသုးက့ခိၣ် ကူၣ်တရံးတၢ်လီၤမးတဲဝဲဒၣ်, အကူၣ်ယဲန့ၣ် အဝဲလဲၤသီၣ်မျိုးမျိုးလီၤ. အဃိန့ၣ် ပနၢ်တပၢၢ်နၢ်တပှၢ်ခဲလၢာ်ခဲဆ့ဘၣ် ပကဲထီၣ်ပှၤကညီန့ၣ် ပတမ့ၢ်ထူတမ့ၢ်ယွၤဘၣ်, ဒီးပအံးတတုာ်ကွၢ်တဖျါဘၣ်, ပတသ့ၣ်ညါတၢ်လီၤတံၢ်လီၤဆဲးနီတမံၤဘၣ် ပတဲနၢ်စံးနၢ်ကၠိတၢ်တသ့ဘၣ်. တၢ်ခဲလၢာ်န့ၣ် ပကဘၣ်အိၣ်လၢပတီၢ်ပတီၢ် ပဘၣ်ဃုသ့ၣ်ညါတၢ်လီၤတံၢ်လီၤဆဲး, ဒီးတကးဒံးဘၣ် သုကထံၣ်ဘၣ်ဝဲဒၣ် မ့ၢ်ကိးဝဲဒၣ်သုးခိၣ်စီၤဒါဒါတဲလီၤတၢ်န့ၣ် ဘၣ်ထွဲဘၣ်ဃးလၢဘိၣ်စၢ်လိ သုးခိၣ်စၢ်လိလၢ KTLA တခီပၤ အတၢ် အဝဲန့ၣ်ပာ်ဖျါ ပှၤတဂၤန့ၣ် ပာ်ဖျါထီၣ်ဝဲဒၣ်ဘၣ်ဃးလၢပာ်လီၤလၢပ့ၢ်ဆှါခိၣ် ဒီးတဲလီၤတၢ်ဝံၤ ဒီးယထံၣ်လၢ statement ဟဲထီၣ်တဘ့ၣ် ပှၤထုးထီၣ်လံာ် statement ဟဲတဘ့ၣ် ကွဲးလီၤဝဲဒၣ် David လီၤဒူ တဲဝဲဒၣ် ဘၣ်တၢ်ထုးထီၣ်ဝံၤစီၤဒါဒါလၢ KTLA တၢ်ကရၢကရိကျါလံ တဲဝဲဒၣ်. ဒီးပှၤလိာ်ပှၤတီဒီး ပှၤမ့ၢ်ဂဲၤဆၢထၢၣ်တဲတၢ်မ့ၢ်တၢ်တီပှၤကနၣ်ဝဲတမုာ်အဘၣ်မတၤလဲၣ်. အသုဝဲသ့ၣ်ဖျိးထီၣ်သးချ့ရၢလံ. မ့ၢ်လၢကီၢ်သူလ့ၤခိၣ်နၢ်ဒီးပှၤတဲဒၣ် ယတနၢ်ဟူမးဖျိးထီၣ်သး လီၤဘီလီၤမုၢ်မး KNLA အကျါ KNDO အကျါ ယတနၢ်ဟူမးလၢပှၤဖျိးထီၣ်သး အအံၤကဒ့ဒၣ်တၢ်သီၣ်ထီၣ်တၢ် စဲးလီၤလံ David လီၤဒူ တဲဝဲဒၣ်. ဘၣ်တၢ်ထုးထီၣ်ဝံၤစီၤဒါဒါလၢ KTLA တၢ်ကရၢကရိအကျါလံ တဲဝဲဒၣ် တထံၣ်ဃီန့ၣ် နတဲဒ်လဲၣ်. သုတဲလၢသုအဲၣ်တၢ်ဃူတၢ်ဖိး သုတဲလၢသုကလိၣ်ဘၣ် တၢ်မၤသကိး သုသုးမုၢ်သံၣ်ဘိတဲတၢ်ဘၣ်တဘၣ် တဲတၢ်မ့ၢ်ဘၣ်အီၤဒီးသုကွၢ်တမုာ် သုအဲၣ်ဒိးလၢအတဲလံာ်တဲလီတၢ်ဟီ ယဒွးတဘၣ်လဲၣ်တဂၤန့ၣ်. မ့ၢ်ကွၢ်လၢသုးခိၣ်စီၤဒဒါတဲန့ၣ် သုကနၣ်ဘၣ်လီၤမး မ့ၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ ပှၤလၢပဲာ်ထံနီၤဖးတၢ်ဘၣ်န့ၣ် တဲဝဲဘၣ်လီၤမးနီၤ. ပပှၤကညီဖိကဒဲကဒဲန့ၣ် ပတအဲၣ်လီၤလၢ ဒုးတၢ်ယၤတၢ် အဲၣ်ဒိးခးသံခးဝီသးဘၣ်. တၢ်တမံၤတမံၤန့ၣ် ပတကွၢ်လီၤဘၣ်. အဝဲဒၣ်ကိးဖိ အဃိန့ၣ်န့ၣ် တၢ်တမံၤတမံၤန့ၣ်န့ၣ် ပကဘၣ်ဆိကမိၣ်, အအံၤနထံၣ်လၢခိၣ်နၢ်တဂၤ ပပာ်လၢပ့ၢ်ဆှါလံဒီးမ့ၢ်ယၤ အိၣ်ဒီးတၢ်ကရၢကရိဆၣ်သၢဖျၢၣ်ယဲဒီးမ့ၢ်ယၤ, အပာ်လၢပ့ၢ်ဆှါခိၣ်တဂၤလၢ ဃူသ့ၣ်ညါတၢ်နုာ်လီၤဃူသ့ၣ်ညါသုးက့လွံၢ်ဟီၣ်ကဝီၤ တၢ်အိၣ်သးတၢ်ကဲထီၣ်သးတခါဘၣ်တခါ, အိၣ်ဆူၣ်အိၣ်ချ့ယၤ ဒီးအသုဝဲသ့ၣ်ဂဲၤဆၢထၢၣ်တဲန့ၣ် ပှၤကွၢ်တမုာ်ဂၤဒီးဘၣ်နၤ ခီဖျိတဲဖျါထီၣ်တၢ်ခွဲးဖျါထီၣ်လံ ဖျါထီၣ်လံ အခံဖျါထီၣ်တကဲးတကဲးလံအဃိန့ၣ်န့ၣ် အသုဝဲသ့ၣ်ဟီန့ၣ်န့ၣ် ဒွးဝဲလၢတညီလၢၤဘၣ်ပှၤဝဲအံၤ, ဘၣ်ဆၣ်သနာ်က့န့ၣ် ပအဲၣ်ဒိးတဲသးတခါလၢ သုမၤနာ်က့တဘျဲၣ်မၤမၤန့ၣ်တဘၢဘၣ်, အတဲဝဲဒၣ် အဲၣ်ခွံ ကိးလၢကီၢ်လၤဖိတဲဝဲဒၣ် အတၢ်မၤတၢ်န့ၣ် တမ့ၢ်ပှၤဒီဒူၣ်အတၢ်ဖံးတၢ်မၤ မၤတၢ်ပှၤတဂၤတၢ်ဖံးတၢ်မၤလီၤ. အခဲအံၤပှၤစံၣ်ထီၣ်အိၣ်, ပမ့ၢ်တဲန့ၣ်ပှၤကနၣ်တမုာ်ဘၣ် ပှၤလၢအဲၣ်ဘၣ်အိၣ်ယံၤ, ပှၤကတိၤတၢ်ဟးဒီး ပှၤသူၣ်ထီၣ်ဒ့တၢ်ကတိၤလၢအမၢလဲၤလဲၤလီၤဒီး ပှၤမၢတၢ်ကတိၤလဲၤလဲၤလီၤဒီး ထံဖိကီၢ်ဖိကမျၢၢ်ဖိပျံၤဘၣ်အိၣ်ဒီဒူၣ်ပသ့ၣ်ညါ, ပတဲလီၤလိၤလီၤ. ဒ်သိးပှၤတဲဖုဘီလၢထံဖိကီၢ်ဖိသုးမုၢ်သံၣ်ဘိပျံၤဘၣ်န့ၣ်န့ၣ် ဖးအဲၣ်ခွံန့ၣ်ပှၤပျံၤဘၣ်ဒီဒူၣ်, ကမျၢၢ်ဖိမတၤဟူးထီၣ်က့ၤလီၤမးတဘူၣ်ဘၣ် အဝဲဟးပ့ၤတံၢ်ကျဲပ့ၤတံၢ်ဖီဒူၣ်န့ၣ်, ပမ့ၢ်တဲန့ၣ်ပှၤကနၣ်တမုာ်ဘၣ်, အဝဲတၢ်လိၤပတဲလိၤလိၤဖိလီၤ. တၢ်ဘၣ်တဘၣ်ပတဘၣ်တဲန့ၣ်ပဘၣ်တဲလီၤ. လၢန့ၣ်မးတမ့ၢ်လၢယတဲ, သုးခိၣ်စီၤဒဒါတဲဝဲဒီး, တဲဝဲလံဒီးအသုဝဲသ့ၣ်ထုးထီၣ်ဝဲတၢ်ကရၢကရိပူၤဒီး မတၤဒုးအဂီၢ်လဲၣ် တၢ်ကရၢကရိဒ်လဲၣ်တဖုလဲၣ်, တၢ်ကရၢကရိသဘံၣ်သဘုၣ်တဂၤလံ တၢ်ကရၢကရိတဖုန့ၣ်, ပမ့ၢ်တဲန့ၣ် ပှၤအိၣ်ဝဲဖဲဘၣ်လဲၣ် ပတကး, ဘၣ်လီၤ. အကဲခိၣ်ကဲနၢ်အိၣ်မး သုးခိၣ်သုးနၢ်ဒူၣ်န့ၣ် အအိၣ်ဖဲယအိၣ်ဝဲဒီဒူၣ်, အထုးထီၣ်လံဒီးန့ၣ် အိၣ်ဖဲလၢ တအိၣ်ယံၤဘၣ်. နတဘၣ်နီတမံၤ, တၢ်သုပှၤတဲတၢ်ဒီး တၢ်မ့ၢ်တၢ်တီဒီးတဲသုကနၣ်တမုာ်, သုပှၤတဲတၢ်လၢတၢ်မ့ၢ်တၢ်တီပူၤ သုအဲၣ်ဒိးထုးထီၣ်ကွံာ်အီၤ, နတဘၣ်နီတမံၤဘၣ်. ယအဲၣ်ဒိးတဲသုးခိၣ်စီၤဒဒါန့ၣ် က့ၤနုာ်လီၤလၢ KNDO အကျါန့ၣ်, က့ၤနုာ်လၢ KNLA အကျါန့ၣ် တဘၣ်နီတမံၤဘၣ် တၢ်ဂ့ၢ်ကီတအိၣ်ဘၣ်. ပှၤလိၣ်ဘၣ်လီၤ ပှၤလၢဂဲၤဆၢထၢၣ်ဒုးတၢ် ပှၤလၢဂဲၤဆၢထၢၣ်မၤလၢထံကီၢ်ပှၤကလုာ်အဂီၢ်န့ၣ်, ပှၤမ့ၢ်ထုးအီၤသုထုးထီၣ်ဒၣ်ဝဲ, တလိၣ်သူၣ်ဆံးသးဆံးသူၣ်ဟးဂီၤသးဟးဂီၤဘၣ်. အဃိန့ၣ် တလိၣ်သုသးဂီၤ ပှၤခးပယီၤခဲအံၤ ပှၤထီၣ်ပယီၤစခါနံၣ်ခဲအံၤန့ၣ်မတၤလဲၣ်, အိၣ်လၢ PDF ဖိဒီး KNDO ဒီး အဝဲန့ၣ် KNLA လီၤ. ခဲခဲအံၤန့ၣ် ပှၤလၢအဂၤပတနၢ်ဟူနၢ်ပှ့ၤနီတမံၤလၢၤဘၣ်. ခဲန့ၣ် တၢ်ဘှ့ၣ်တၢ်ဘှီၣ်လၢာ်လံ, ပတဲလီၤလိၤလီၤ. ပှၤလၢထီၣ်ခးတၢ်ခဲန့ၣ် အိၣ်မနုၤလီၤ. အမံၤဟူလီၤမးလၢ radio ခဲပာ်လီၤ သုးခိၣ်စီကီၢ်သ့ၣ်တဲလီၤတၢ်, တဲလီၤတၢ်လဲၤလိၤလီၤမးန့ၣ်, ပှၤ interview အီၤတတဲလီၤဘၣ်န့ၣ် ပှၤမ့ၢ် interview တတဲလီၤဒီး တမၤအီၤလၢ social media ပူၤဘၣ်. အန့ၣ်ပှၤခးပယီၤကဲကဲဘၣ်တဲဝဲဒၣ်, လူပူၤဆါတိၢ်ကံၣ်တဲဝဲဒၣ် တၢ်န့ၣ်, ပှၤဟ့ၣ်လီၤထံကီၢ်ပှၤကလုာ်အဂီၢ် အဃိန့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါ ပဘၣ်သ့ၣ်နီၣ်တၢ်ထုကဖၣ် ပဘၣ်ဆီၣ်ထွဲ ပတဲသးကညီဖိသ့ၣ်တဖၣ်, မ့မ့ၢ်လၢအသုဝဲသ့ၣ်တဖှဲးန့ၣ် မ့ၢ်ပတဲအူယံၤဘၣ် ပှၤမၤတၢ်မ့ၢ်တဘၣ်ပှၤထုးထီၣ်လံ, မၤတၢ်တဲတၢ်မ့ၢ်တလိၤမ့ၢ်တဃီဘၣ် မ့ၢ်ဂဲၤဆၢထၢၣ်တဲတၢ်မ့ၢ်တၢ်တီတကဲး အသုဝဲသ့ၣ်ထုးထီၣ်လီၤသးလံ တၢ်အခီပညီတအိၣ်နီတမံၤဘၣ်. တၢ်ကရၢကရိန့ၣ်တဖုတဂၢၢ်တကျၢၤဘၣ်. တမ့ၢ်တၢ်လၢအဘၣ်ဘၣ်. ပဖိပလံၤမၤတၢ်မ့ၢ်တဘၣ်ဘၣ် ပဘၣ်တဲနၢ်ပၢၢ်ယါလဲၣ် ပဘၣ်ဟ့ၣ်ဂံၢ်ဟ့ၣ်ဘါယါလဲၣ် ပဘၣ်သိၣ်ဘၣ်သီသုးတၢ်သိၣ်တၢ်သီအိၣ်ဒ်လဲၣ် ပကဘၣ်နၢ်ပၢၢ်တၢ်ပၢဆှၢရဲၣ်ကျဲၤ ပၢပြးတၢ်သိၣ်တၢ်သီ သုးမုၢ်ဒိၣ်တၢ်သိၣ်တၢ်သီ ပကဘၣ်နၢ်ပၢၢ်တုၤလၢပကဲခိၣ်ကဲနၢ်လံဘျီန့ၣ်, တၢ်တမံၤတမံၤန့ၣ် ပကဲခိၣ်ကဲနၢ်လံဒီး ပမ့ၢ်တနၢ်ပၢၢ်တၢ်မ့ၢ် တၢ်အခီပညီတအိၣ်ဘၣ်. အဃိန့ၣ်န့ၣ် ယထံၣ်ဘၣ်လၢသုးခိၣ်စီၤဒါဒါဂဲၤဆၢထၢၣ်ခဲခဲအံၤန့ၣ် တဲတၢ်ပှၤကွၢ်တမုာ်ဘၣ်, ဒီးယထံၣ်လၢ statement ဟဲလီၤတဘ့ၣ်, ထုးထီၣ်ဝဲဒၣ် တဲဘၣ်ထွဲဘၣ်ဃးသးလၢ KTLA အကျါလၢစီၤဒါဒါန့ၣ် ဘၣ်တၢ်ထုးထီၣ်ကွံာ်လၢ KTLA တၢ်ကရၢကရိပူၤလံ, တဘၣ်ထွဲဘၣ်ဃးလိာ်သးလၢ KTLA လၢၤဘၣ် တဲဝဲဒၣ်, လၢလီၢ်ခံကတၢၢ်ဆဲးလီၤ, အဝဲန့ၣ် David လီၤတူာ်ကွဲးလီၤဝဲဒၣ်ထံဃီ, အဝဲန့ၣ်ပထံၣ်ဒီးပတဲလၢပထံၣ်လီၤနီၤ, တမ့ၢ်ပလံတၢ်ဘၣ်, တမ့ၢ်လၢဖးတဲအုၣ်ယူၤတၢ်ဘၣ်နီၤ, တၢ်လိၤပတဲလၢလိၤဖိပျီပျီဖိရှဲရှဲဖိလီၤ. အကွဲးယဲန့ၣ် ပတဲယဲန့ၣ်လီၤ, ပှၤကညီကျိာ်ဒီးပဖးဘၣ်ယၤတၢ်တတိၢ်ခံတိၢ်မ့ၢ်ယၤ, ဖးမ့ၢ်တဘၣ်ခဲခီဆ့ဘၣ်နၤအံၤသ့ဂ့ၤ, အဃိန့ၣ် ပလီၢ်ကီထံသဘျ့ကီၢ်သဘျ့ဒီး ပအိးဒီးတၢ်ကရၢကရိ ပမ့ၢ်မၤပသးဒ်န့ၣ် လွဲၤလံတကိး, တၢ်ဘျုးအဖှိၣ်တအိၣ်ဘၣ်. အဃိန့ၣ် တၢ်တမံၤတမံၤန့ၣ်န့ၣ် ယဲန့ၣ် ယတဟ့ၣ်ဂံၢ်ဘါဘၣ်, ပှၤလၢဂဲၤဆၢထၢၣ်ခးသံအပှၤကလုာ်ကဒဲကဒဲန့ၣ် လံၤတက့ၢ် ကြ့ဒိၣ်တဟ့ၣ်ဂံၢ်ဘါဘၣ် ပျီပျီဖိရှဲရှဲဖိလိၤလိၤဖိလီၤ. တၢ်လၢပအဲၣ်တၢ်မုာ်တၢ်ခုၣ်ဒီးပလီၢ်ကီၢ်န့ၣ် ထံသဘျ့ကီၢ်သဘျ့ ပဘၣ်ဂဲၤဆၢထၢၣ်ဒီး ပဘၣ်ဒုးဖျိးပဒုၣ်ပဒါမီၤစိရိၤလီၤ. အဝဲတၢ်လိၤပတဲလိၤလိၤဖိလီၤ. သုးခိၣ်စီၤဒါဒါတဲဒၣ်ဒီးပှၤကနၣ်တမုာ်ဘၣ်. တဲဝဲန့ၣ် ဖးဘၣ်လံ နမ့ၢ်ကနၣ်န့ၣ် ဖးလိၤလံအတဲန့ၣ် ဂဲၤဆၢထၢၣ်ဖျါပျီပျီဖိရှဲရှဲဖိလီၤ. တုၤဒၣ်လၢပှၤဘၣ်ပျံၤဘၣ်အီၤ ပှၤဘၣ်ဖုးဘၣ်အီၤ အဲၣ်ခွံအတၢ်ဖံးတၢ်မၤဒ်လဲၣ်လဲၣ်, အတၢ်အိၣ်မူဂဲၤဆၢထၢၣ်ဒ်လဲၣ် အကတိၤတၢ်ဒ်လဲၣ်န့ၣ် ပှၤဖျါလၢာ်လံဒီး ပှၤကွၢ်ဝဲအတၢ်ဘၣ်ဒံး အတၢ်လိၤဒံး, တၢ်ပှၤတလိၤတတီယါဃူသးဒီးကျဲလၢပှၤတလိၤတတီဘၣ်လီၤ ပအဲၣ်ဒိးတဲသး, အဝဲလၢသးယဲလီၤမး ပှၤလၢအလိၤအတီန့ၣ် တဃူသးလၢဒ်န့ၣ်ဘၣ်. ပှၤဂဲၤဆၢထၢၣ်တဂၤတဲဒၣ်အိၣ်ဆူၣ်အိၣ်ချ့လီၤ, ပှၤလၢအဂဲၤဆၢထၢၣ်တဲဒၣ်လိၤလိၤတီတီဖိရှဲရှဲဖိန့ၣ်န့ၣ် ပှၤကွၢ်တမုာ်ဘၣ်. မ့မ့ၢ်လၢနမၤလံာ်မၤလီတၢ်ကတိၤလၢတၢ်ဟုၣ်တၢ်ဘျၣ်ဖိန့ၣ် ပှၤဆီၣ်ထွဲတၢ်ဂ့ၤမး ခဲယမ့ၢ်အိၣ်တခီဒ်တခီပၤမး ပတဲဒၣ်တမူတကိးဆီၣ်ထွဲယၤဒီဒူၣ်, ယသ့ၣ်ညါနီၤ, ဘၣ်ဆၣ်သနာ်က့န့ၣ် တမ့ၢ်တၢ်လၢအဂ့ၤဘၣ်. မုၢ်နံၤခံကတၢၢ်န့ၣ် ပခံဖျါလီၤလဲာ်လီၤ. မၤဖဲလဲၣ်မၤ တဲဖဲလဲၣ်တန့ၣ် မုၢ်ဆၢကတီၢ်မ့ၢ်ဘၣ်န့ၣ် ဖျါလီၤလဲာ်လီၤ. ပှၤတဂၤလဲၤတၢ်ဒ်လဲၣ် ပှၤတဂၤမၤဒ်လဲၣ်. နကွၢ်လၢအပူၤကွံာ် ပအဲၣ်ဒိးက့ၤဒုးသ့ၣ်ညါ က့ၤဒုးသ့ၣ်နီၣ်ထီၣ်က့ၤဝဲဒၣ်တတီၤ, ဘိၣ်စၢ်လိ, ယပာ်ကဲ ပှၤကညီပာ်ကဲ ပှၤထံၣ်လၢဘိၣ်စၢ်လိန့ၣ် အီသံးအီဂၤမတၤမၤမတၤလဲၣ်, တၢ်လၢသံးန့ၣ် ဟီၣ်ခိၣ်ဒီဖျၢၣ်ပှၤသူဝဲလီၤ. ဘၣ်မတၤလဲၣ်န့ၣ် ပှၤထံၣ်ဝဲဒၣ်ဘိၣ်စၢ်လိန့ၣ် တဲတၢ်ကမၣ်, ပှၤထံၣ်န့ၣ်တၢ်ကမူးတၢ်ကမၣ် ဘိၣ်စၢ်လိတဲဝဲဒၣ် ဘၣ်မတၤလဲၣ် သုးက့ဃုဟီၣ်ကဝီၤန့ၣ် ပယီၤစခါအိၣ်ဒီဒူၣ် ဘၣ်မတၤလၢပှၤတခးဘၣ် ဘၣ်မတၤ အဲၣ်စ့ဝါတလဲၤခးလဲၣ် တဲဝဲဒၣ်. အဲၣ်စ့ဝါတလဲၤခးဒၣ် လၢမၠးဝတံၤလဲၤခးလၢပှၤကညီဖိကဒဲကဒဲ, လၢကီၢ်ကရၢလဲၤခးလၢ လူလီၤလၢရွှေကုက္ကိုဟါ တဲဝဲဒၣ် လဲၤနုာ်လီၤလၢရွှေကုက္ကိုတၢ်လီၢ် ကျဲဟးခးလၢပှၤကညီဖိတၢ်လီၢ်, BGF လဲၤခး DKBA ပှၤကညီဖိလီၤမး အဘၣ်လီၤမးတဲန့ၣ်, ဘိၣ်စၢ်လိတဲတၢ်ဖးဘၣ်ညါ, ယတဲလိၤလီၤ, ယထီၣ်ခါအီၤ ဘိၣ်စၢ်လိန့ၣ် ယအဲၣ်အီၤ ယမ့ၢ်က့ၤ ယကကဲဘိၣ်စၢ်လိအပျဲၢ်လဲၣ်, ယတဲလိၤလီၤယၤန့ၣ် ယယုၢ်အပာ်ကဲအီၤမး, မ့ၢ်ခိၣ်နၢ်လၢအဂ့ၤ မ့ၢ်ခိၣ်နၢ်လၢဆိကမိၣ်တၢ်ဖးဘၣ်ညါမးတဲ, ပှၤနၢ်ပၢၢ်ပၢ်သးလံ ပှၤသ့ၣ်တဖၣ်န့ၣ် အိၣ်ဘၣ်လၢဒုၣ်ဒါအကျါ မၤသကိးဘၣ်တၢ်လၢဒုၣ်ဒါ, ပှၤသ့ၣ်ညါဘၣ်လံအဃိန့ၣ်န့ၣ် ပှၤကွၢ်လၢတဂ့ၤတဝါဘၣ်တကြၢးတဘၣ်အဃိန့ၣ် ပှၤဟဲက့ၤထီၣ်ဒီးမၤသကိးက့ၤဒၣ်, အဃိန့ၣ် ပကဘၣ်နၢ်ပၢၢ်ဆိ ပှၤတၢ်အိၣ်မူအိၣ်ဂဲၤ, ယတထံၣ်လၢကမၣ်ဘၣ် ဟးတဲန့ၣ် အဘၣ်လီၤ. ဘၣ်မတၤလဲၣ်န့ၣ် အဝဲန့ၣ်ဂဲၤဆၢထၢၣ်တဲအပျီပူၤစ့ၢ်လီၤ. ပယီၤစခါအိၣ်ဒီးဒုးသၢခးသၢ ပယီၤစခါတဖျိးနီတဖျၢၣ်ဒီး အလဲၤခးသးသံလၢပှၤကညီဖိကဒဲကဒဲ, BGF ဒီးပှၤကညီယဲလီၤ. BGF န့ၣ် မၤပယီၤတၢ်မၤန့ၣ် ပသ့ၣ်ညါဘၣ်မတၤလဲၣ်, နအိၣ်လၢပယီၤအကျါ, ခီဖျိလၢ ပခိၣ်ပနၢ် ထံကီၢ်တၢ်အိၣ်သးတဘၣ်လီၢ်ဘၣ်စးဘၣ် ပပှၤကလုာ်ကညီဖိသ့ၣ်တဖၣ်ဘၣ်လီၤမုၢ်လီၤဖးအဃိန့ၣ်န့ၣ် အသုဝဲသ့ၣ်န့ၣ်န့ၣ် ဘၣ်က့ၤမၤသကိးဒီးဒုၣ်ဒါ, မၤသကိးဒုၣ်ဒါဘၣ်ဆၣ်သနာ်က့န့ၣ် ပမ့ၢ်ကွၢ်တကပၤန့ၣ်န့ၣ် အတၢ်အဲၣ်ဘၣ်အပှၤကလုာ်အိၣ်လီၤ. တနီၤအကျါ တမ့ၢ်ကိးဒံနီၢ်ဂၤဒဲးဘၣ်, တနီၤအကျါသးဟ့သးဆါဘၣ်အပှၤကလုာ်အိၣ်လီၤ. ပဘၣ်ဆိကမိၣ်ကိးကပၤဒဲး, ဘၣ်ဆၣ်သနာ်က့န့ၣ် တၢ်လၢအရ့ဒိၣ်တမံၤန့ၣ် ပဝဲလၢပမ့ၢ်ကိးသးလၢတၢ်ကရၢကရိဖဲလဲၣ်တဖုလဲၣ် ပမ့ၢ်ဂဲၤဆၢထၢၣ်တၢ်ဃူတၢ်ဖိးတၢ်အဲၣ်တၢ်ကွံန့ၣ်န့ၣ် ပမ့ၢ်ကရၢကရိပဖိပလံၤသ့ၣ်တဖၣ်န့ၣ်န့ၣ်လီၤ. ပအဲၣ်ဒိးတဲသးယဲန့ၣ် ခီဖျိလၢ မိၢ်ပၢ်သူၣ်က့သးပှၢ်ခိၣ်နၢ်လၢအဒိၣ်အထီသ့ၣ်တဖၣ် တကရၢကရိက့ၤအဖိအလံၤဘၣ်အဃိန့ၣ် မၤတဘၣ်ဘၣ်. ဖိလဲၤတပူၤ မိၢ်လဲၤတပူၤ ပၢ်လဲၤတပူၤ, ဒ်သိးမ့ၢ်အိၣ်ပသုးရူၢ်မဲခိၣ်ကျၢၢ်ခံဖုဘီတဲဝဲန့ၣ် သုဘၣ်တိၢ်နီၣ်ဃာ်က့ၤ, အိၣ်လၢကရၢတဖျၢၣ်ဃီအပူၤသ့ၣ် ပဘၣ်မၤသကိးတၢ်ကရၢကရိန့ၣ် ကဘၣ်အိၣ်တပူၤဃီလၢကရၢပူၤလီၤ. ပမၤကၠီကဲးပလိဒ်တညီဘၣ်. ပမ့ၢ်မၤကၠီကဲးပလိ သုမ့ၢ်မၤ အဝဲဒၣ် သုမ့ၢ်မၤသဘံၣ်သဘုၣ်တၢ်လၢ ကီၢ်သူလ့ၤဟီၣ်ကဝီၤန့ၣ် ကက့ၤဘၣ်ကီဘၣ်ခဲမနုၤလဲၣ်, ကက့ၤဘၣ်ကီဘၣ်ခဲဝဲဒၣ်ကရၢမိၢ်ပှၢ်လီၤ. အမ့ၢ်ဒ်လဲၣ် တပူၤဘၣ်. တၢ်န့ၣ်ပမ့ၢ်တဲန့ၣ် ပှၤကနၣ်တမုာ်ဘၣ်. ဒီးနမ့ၢ်ကွၢ်လၢ ပှၤတဲဒီးလၢ social media ပနၢ်ဒၣ်တမ့ၢ်လၢအနၢၤထံကီၢ်ဂံၢ် တနီၤကျဲသးဖးဘၣ်လံာ်ဖးဘၣ်လဲၢ်နာ်က့ အပတီၢ်တအိၣ်ထဲန့ၣ်ဘၣ်. လဲၢ်တွံၢ်ဒီးစးသွံၣ်ဒီးကဘၣ်ကွၢ်ဝဲသ့မ့ၢ်ဧါ. ပတဲလီၤလိၤလီၤ. အဃိန့ၣ်တၢ်တမံၤတမံၤန့ၣ် ပဘၣ်ဆိကမိၣ်တၢ်ကိးကပၤဒဲး, ယက့ၤ ထိၣ်သတြီၤဘိၣ်စၢ်လိအတၢ်ကတိၤဒီးပှၤလၢ အဝဲန့ၣ်ပျဲလီၤဒၣ်လၢတၢ်က့ၤဃုသ့ၣ်ညါဒီးလၢ page ခါလၢအဝဲန့ၣ် စီၤဒါဒါလၢသုးက့လွံၢ်တဂၤနာ်က့ တဲဒၣ်န့ၣ် ယကနၣ်န့ၣ် အတၢ်ဖးလိာ်ဖးဘၣ်ဒီး ဘၣ်ဆၣ်သနာ်က့လၢတၢ်စံးတၢ်ကတိၤဖီခိၣ်န့ၣ် အလံာ် statement ဟဲလီၤတဘ့ၣ်လၢဘၣ်တၢ်ထုးထီၣ်ကွံာ်အလံာ် တလိၣ်ဘၣ်. ပှၤမ့ၢ်ထုးထီၣ်ကွံာ်သုန့ၣ် တဲဘၣ်ခရံာ်ဒိၣ်ဒံး, ခရံာ်ဒိၣ်တီခိၣ်ရိၣ်မဲသုဒံး ဘၣ်နီတမံၤဘၣ်, ကဆီၣ်ထွဲသု, ဂဲၤဆၢထၢၣ်လၢတၢ်ဖံးတၢ်မၤတခးပယီၤန့ၣ်, ဘၣ်နီတမံၤဘၣ် ဘၣ်တိစၢၤမၤစၢၤသုဒီဒူၣ်, ပှၤလၢဂဲၤဆၢတၢ်မ့ၢ်တၢ်တီန့ၣ် တၢ်ဂ့ၢ်ကီတအိၣ်ဘၣ်. ကဲထီၣ်သုးဒီးသုးတအါလံဘၣ်, ထံဖိကီၢ်ဖိကမျၢၢ်ဖိတအါလံဘၣ်, နုာ်လီၤသုးတၢ်ပၢၢ်ဆၢ KTLA အိးထီၣ်တၢ်ကရၢကရိဘၣ်ဒ်ယံာ်ဒံးဒီး ခံနံၤမးတတုၤန့ၣ်ဒီး ကထုးထီၣ်ဝဲအပှၤတဂၤတဂၤအီၤမၤဘၣ်. အန့ၣ်တဘၣ်တၢ်သိၣ်တၢ်သီလၢၤဘၣ် ယဆိကမိၣ်, ယတထံၣ်ဘၣ်နၢ်ကၠိဝဲမး တၢ်ကရၢကရိယဲန့ၣ်တဖု ယတထံၣ်ဘၣ် တၢ်ကရၢကရိ တကျၢၤဘၣ်ကါတူၢ်ဒၣ်ဒၣ်အံၤ, တဲဒၣ်မ့ၢ်တဘၣ်န့ၣ်ဖျိးလီၤ, မ့ၢ်တဲလံာ်တဲလီတၢ်န့ၣ် တီထီၣ်လီၤ, အဝဲလဲၤသးယဲန့ၣ်, အဝဲန့ၣ်ဘၣ်ဆိကမိၣ်မး, မ့ၢ်တဲတၢ်မ့ၢ်တၢ်တီန့ၣ် ပှၤတူၢ်လိာ်တသ့ဘၣ် ဘၣ်ဖျိးဝဲဘျီဃီလီၤ. တၢ်နအိၣ်မူဒ်န့ၣ် တပဲာ်ဘၣ်တဲသ့, အဝဲန့ၣ်လွဲၢ်လံတကိး တၢ်ကရၢကရိတဂၢၢ်တကျၢၤဘၣ် ပတဲသ့ပတဲဘူးလီၤ, မ့ၢ်အပိၢ်ကဲအံၤန့ၣ် စီၤဒဒါ သုးခိၣ်စီၤဒဒါတဲန့ၣ် ယကနၣ်ဖးမုာ် ယကနၣ်ဖးဘၣ်ညါမး, မ့ၢ်ပှၤတဂၤလၢဂဲၤဆၢထၢၣ်လီၤတံၢ်လီၤဆဲးလီၤ. အဝဲတဲတၢ်လိၤလိၤဖိပျီပျီဖိရှဲရှဲဖိလီၤ, တကရၢ တယံာ်ထီၣ်တၢ်ကရၢကရိလၢအမံၤနီတဂၤဘၣ်, တဂ့ၤလၢကီၢ်လၤဖိဒီး အဝဲတဲကီၢ်လၤဖိလီၤ, ပျီပျီဖိရှဲရှဲဖိလိၤလိၤဖိလီၤ အဝဲန့ၣ် ပဘၣ်နၢ်ပၢၢ်တၢ်တခါန့ၣ်, အဝဲတၢ်လိၤပတဲလိၤလိၤဖိလီၤ, ပမ့ၢ်တဲန့ၣ်ပှၤကနၣ်တမုာ်ဘၣ်. အဃိန့ၣ် ခဲအံၤန့ၣ် ယနၢ်ဟူဒီးတၢ်ကတိၤတဖျၢၣ်, တဲဒၣ်လၢမဟါကလၢသုးခိၣ်ဖိဆံးသံန့ၣ်, ကါန့ၣ်လဲၤခံခိၣ်ဒီးသုးက့ခိၣ်အကါတခိၣ်, ယတနၢ်ဟူလၢသုးက့ခိၣ်ပာ်ကဒီးဘၣ်, သုးက့ခိၣ်ဒီးကါဘၣ်, ကါလၢအဝဲတဲဘၣ်တခးဘၣ် တဲဘၣ်ခးလၢသုးခိၣ်ဖိဆံးအကါ, ကါဝဲခိၣ်န့ၣ်ဘၣ်ခးယံၤ ယနၢ်ဟူအီၤဒီး, နီတလၢဝဲလီၤတိာ်ကျိန့ၣ် အတၢ်ပူၤဖဲန့ၣ်, တၢ်ဘၣ်ဒိဘၣ်ထံးန့ၣ်အိၣ်, မ့မ့ၢ်လၢ သုးခိၣ်ဖိဆံးအကါတခိၣ်လဲၤလီၢ်ခံဒီးဘၣ်ခးဒီးဘျါဝဲန့ၣ် အပိၢ်ယဲန့ၣ်မး, အဃိန့ၣ်ဘၣ်ဆိကမိၣ်အံၤနီၤ, ဆၢကတီၢ်ခဲအံၤန့ၣ် ပှၤအိၣ်ကီၢ်ချၢဒ်သိးယၤတဂၤခံဂၤန့ၣ် မ့ၢ်အသ့ၣ်နီတမံၤဘၣ်, အဟးတဲတမှံတၢ်လီၤ, အတအံးတကွၢ်တဖျါနီတမံၤ အတသ့ၣ်ညါနီတမံၤဘၣ်, ပကဘၣ်ကနၣ်လၢပှၤအိၣ်လၢထံလီၢ်ကီၢ်ပူၤ ပှၤလၢလီၤတံၢ်လီၤဆဲးခိၣ်နၢ်မတၤ, ကမျၢၢ်ဖိလၢပနာ်န့ၢ်အီၤသ့န့ၣ် လိၣ်ကလဲၣ် မၤကလဲၣ် အီၣ်ကလဲၣ် ပနၢ်ဟူဘၣ်ဒီး ထံဖိကီၢ်ဖိကမျၢၢ်ဖိတဲပှၤ ပတကိးဒၣ်မံၤအသၣ်ဘၣ်. ဟဲလီၤကိးဖးအဲၣ်ခွံအိၣ်တၢ်လီၢ်တၢ်ကျဲန့ၣ်, သုးက့လွံၢ်တခီပၤနီၤ ယကိးဖးအဲၣ်ခွံလိၤလိၤလီၤ. ယတဲလီၤလိၤဖိပျီဖိလီၤ. ကမျၢၢ်ဖိမးဘၣ်ပျံၤဘၣ်အီၤဒံး, ကမျၢၢ်ဖိန့ၣ်ဘၣ်ပျံၤဘၣ်ဖးဒိၣ်ယၤ, အဝဲကတိၤလၢ ဟံးဝဲဒၣ်အကၠိအကမီၤလဲလဲလီၤ, over အါတလၢလံမး, ဒိၣ်ကၠိဒိၣ်ကမီၤအါတလၢလံဘၣ်န့ၣ် ဟံးတၢ်ကၠိတၢ်ကမီၤဒိၣ်တလၢလံ. နကဒိၣ်ကၠိဒိၣ်ကမီၤက့အသး, ဖံဘၣ်ခိၣ်ဒီး ဘဲတစ့ဒီး သးနါပှၢ်ဒီး မတၤလၢလဲၤကယၢ်ဘ့ဘိပာ်က့ၤဒီး, နတထူၣ်ကၢ်ဒီးကြဲးအံၤရိယံၤဘၣ်ဝဲန့ၣ် ဒီးမဲာ်ဒီးသူသူတဘ့ၣ်ဒီး ခိၣ်သူလီၤစဲးကဲမ့ၢ် လီတယဲၢ်မ့ၢ် မ့ၢ်သးဟီလံဝီ ယဒွးတဘၣ်ယံၤဘၣ် မ့ၢ်ခီဘှဲဟီ ယဒွးတဘၣ်ယံၤဘၣ်. အဃိန့ၣ် ပဘၣ်ဆိကမိၣ်တၢ်သ့ၣ်တဖၣ်န့ၣ်, လၢပှၤကညီန့ၣ်န့ၣ် ကဲခိၣ်ကဲနၢ်န့ၣ် အယံာ်အဆ့အိၣ်ယါလဲၣ် နကွၢ်လီၤနဒွးဘၣ်တဘျီဃီလီၤ. အတဲဒၣ်လၢအတၢ်ကတိၤဝဲထီၣ်ဘျီဃီန့ၣ်, မ့မ့ၢ်ပှၤလၢသ့ၣ်ညါထူသ့ၣ်ညါယွၤ ပှၤကညီဖိလၢအိၣ်လၢကီၢ်ချၢ အကဲတရူးသရၣ်လၢနီၢ်သးတကပၤနာ်က့ ယဆိကမိၣ်လၢပဲာ်ထံနီၤဖးဘၣ်လီၤ. ပှၤတဂၤန့ၣ် ဂဲၤဆၢထၢၣ်ဒ်လဲၣ် မ့ၢ်တဲလၢအတဲတၢ်မ့ၢ်တၢ်တီဘၣ်ဆၣ်သနာ်က့န့ၣ် အတၢ်ကတိၤန့ၣ် အိၣ်မူကလဲၣ် မၤကလဲၣ် ပျးကလဲၣ် ပှၤကဘၣ်နၢ်ပၢၢ်ပှၤလၢအဲၣ်ထူအဲၣ်ယွၤ သ့ၣ်ညါထူသ့ၣ်ညါယွၤလီၤတံၢ်လီၤဆဲးမးယၤဒ်သိး, အဝဲန့ၣ်န့ၣ် အဘၣ်ထဲလဲၣ် အကမၣ်ထဲလဲၣ်ဒီး အဒွးဘၣ်လီၤ တယၢၤဘၣ်လီၤ ပှၤတဂၤတဲဒၣ်အပိၢ်န့ၣ်. အဃိန့ၣ် ပဘၣ်ဆိကမိၣ်ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် နစံးဒီးသးလၢနကမၤလၢနပှၤကလုာ်အဂီၢ်ဒီး နပှၤကလုာ်ဘၣ်ကီဘၣ်ခဲပျံၤဘၣ်နၤအိၣ်ဒီးဒီဒူၣ်ဒီးက့ၤ တကးဘၣ် နပ့ၤကျဲပ့ၤကပူၤနာ်က့သ့ၣ် ကမျၢၢ်ဖိတဲယၤလီၤ တမ့ၢ်ပှၤဂၤတဲယၤဘၣ်. ယ Facebook ယ friend ဒီဒူၣ် ယတဲဒၣ်လိၤလိၤဖိပျီပျီဖိလီၤ. ပှၤသုးက့လွံၢ် ယကနၣ်အကျီၢ်ဘၣ်တဘၣ်န့ၣ် တနီၤတဲဒၣ် အိၣ်သုးက့တဘ့ၣ်တဘ့ၣ်အီၤ ပကတိၤတၢ်တဒ်သိးလိာ်သးဘၣ် အိၣ်ဆူၣ်အိၣ်ချ့ ပကတိၤတၢ်တဒ်သိးဘၣ်. ဘၣ်ဆၣ်သနာ်က့ ယဘၣ်ကနၣ်ထံအတၢ်ကတိၤမ့ၢ် ဖုကီၢ်ယမ့ၢ်တဲန့ၣ်ကမၣ်ဘၣ်ဖုဧါ. အကိးကီၤလၤဖိတကိးအသီၣ် ပကိးလၢကီၤလၤဖိယါဘၣ် ကိးအသီၣ်တမျိုးမးနီၤ. အဲၣ်ခွံန့ၣ် အတကိးညါလၢအဲၣ်ခွံဘၣ် တနီၤကိးတခွံအီၤ နခွံတဘိန့ၣ်အကိးဝဲဒၣ် လၢန့ၣ်ညါဒီးအပတီၢ် အန့ၣ်ပှၤကမျၢၢ်ဖိလီၤနီၤ. ဘၣ်ပျံၤဘၣ်အီၤ ဟူးဒီးအိၣ်ဒၣ်ကၠိတၢ်ကမီၤ ဟူးဒီးဃ့တၢ်ခိတၢ်ကီး ပ့ၤကျဲပ့ၤကပူၤတဝဲဒၣ် အိၣ်ခဲလၢာ်ခဲဆ့ ပနၢ်ဟူဘၣ်လၢာ်လံမး. အဃိမ့ၢ်တဲဒၣ်ကနၣ်ဝဲတမုာ်ဘၣ်. ပှၤလၢဃူဝဲဒၣ်တခွံအခိၣ်န့ၣ်န့ၣ် ပှၤတဒူၣ်န့ၣ်န့ၣ် ပှၤပံးမးယဲၢ် ဆီၣ်ထွဲတခွံဒူၣ်န့ၣ် ပှၤဖးန့ၢ်ဒီးပာ်လီၤသး မ့ၢ်ဒီးမုၢ်လံာ်ဒီးမုၢ်ပှၢ်တဘံဒီးဘံဒီးမ့ၢ်ဟးတဲတမှံဒီးအိၣ်ပယၤတဒူၣ်. အဃိန့ၣ် ပကဲထီၣ်ပှၤကညီ ပမ့ၢ်မၤယဲန့ၣ် တၢ်ဘျုးအဖှိၣ်တအိၣ်ဘၣ်. ကဲတၢ်လီၤမုၢ်လီၤဖးဒီးယုၢ်ဒီးတၢ်ဃူတၢ်ဖိးတန့ၢ်နီတဘျီဘၣ်ဝဲတဂ့ၤ. ပခိၣ်ပနၢ်လၢအဂၤတတဲလီၤတၢ်ဘၣ်ဆၣ်သနာ်က့န့ၣ် ပခိၣ်ပနၢ်ဂဲၤဆၢထၢၣ်ဂၢၢ်ဂၢၢ်ဖိလီၤ. တီခိၣ်ရိၣ်မဲဝဲ NCA ပှၤခးလံမးန့ၣ်အံၤ သုးခိၣ်ဒးဘီပှဲၤဒီး NCA လီၤဒီး မတၤပှၤလီၤ မတၤဆီၣ်ထွဲကျိချံပှၤသးလီၤ မတၤဟ့ၣ်ဂံၢ်ဟ့ၣ်ဘါလီၤ မ့ၢ်ဧါ. ပှၤလၢကီၢ်ချၢဒ်ဟ့ၣ်ဂံၢ်ဟ့ၣ်ဘါဝဲန့ၣ် ဟ့ၣ်ဂံၢ်ဟ့ၣ်ဘါနာ်က့သ့ၣ်ဂ့ၤ တလၢတပှဲၤဘၣ်ပအဲၣ်တဲသး တၢ်လၢအဂ့ၤဒိၣ်တမ့ၢ်န့ၣ် နသူၣ်လီၤဟံၣ်သူၣ်လီၤဃီန့ၣ် ပှၤလၢကအံးထွဲကွၢ်ထွဲန့ၣ် မ့ၢ်ဒၣ်နမိၢ်နပၢ်ဒီးနပုၢ်နဝဲၢ်လီၤ ဟံၣ်ပူၤဃီပူၤလီၤ ပအဲၣ်တဲသး. နသူၣ်ထီၣ်ဟံၣ်တဖျၢၣ်ဃီတဖျၢၣ် နကလဲၤဟံးအီၤဆိကမိၣ်အံသးလၢပှၤဒၢး နကလဲၤဟံးထးတဘိလၢပှၤဒၢး ပှၤကဟ့ၣ်နၤတဘျီလီၤခံဘျီ ပှၤတဟ့ၣ်ဘၣ် ပအဲၣ်ဒိးတဲသးအံၤန့ၣ် ပှၤလၢကဟုကယာ်န့ၣ် မ့ၢ်ဒၣ်နမိၢ်နပၢ်လီၤ. ပှၤလၢအဲၣ်ဘၣ်နၤလၢလီၤတံၢ်လီၤဆဲး မ့ၢ်ဒၣ်နဟံၣ်ဖိဃီဖိလီၤ ပအဲၣ်ဒိးတဲသး. အဃိန့ၣ် တၢ်ပၢၢ်ဆၢအနံၣ် 70 ဘျဲၣ်လံန့ၣ် သုဘၣ်ဆိကမိၣ်တခါလၢ ပတၢ်ဖံးတၢ်မၤတၢ်လဲၤကျဲ ပယီၤမၤလီၤပှီၢ်ပှၤ ပယီၤမၤလီၤဖးပှၤလၢတၢ်ဘူၣ်တၢ်ဘါလၢ တၢ်ဒုးတၢ်ယၤလၢဟီၣ်ခိၣ်မဲာ်ဖံးခိၣ်လၢနီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ လီၤပှီၢ်တန့ၢ်နီတဘျီဘၣ် ကရၢမိၢ်ပှၢ်အိၣ် တုၤလၢမုၢ်မဆါန့ၣ် လီၤပှီၢ်တန့ၢ်ဘၣ်. အဃိန့ၣ် ပအဲၣ်ဒိးတဲသးတခါလၢ တၢ်လၢအရ့ဒိၣ်တမံၤန့ၣ် ပအဲၣ်ဒိးတဲသး ပပှၤကလုာ်ကညီဖိ ပှၤမ့ၢ်တဲဆူးတဲဆါလၢကဲ NCA အပှၤ ကဲ NCA အတၢ်မဲာ်ချံနာ်က့ တလိၣ်သူၣ်ဆံးသးဆံး သူၣ်ဟးဂီၤသးဟးဂီၤဘၣ်. တၢ်ဒုးအိၣ်န့ၣ် သုကဘၣ်ဒုး တၢ်မၤအိၣ်န့ၣ် သုကဘၣ်မၤ တလိၣ်သုသးဆံးနီတကဲဘၣ်. အဲၣ်ဒိးတဲသး ပှၤလၢဂဲၤဆၢထၢၣ်ဒုးလၢထံအကီၢ်ပှၤကလုာ်အဂီၢ်သ့ၣ်တဖၣ်အံၤ ပှၤမ့ၢ်အဲၣ်ဘၣ်သုအဲၣ်ဘၣ် မ့ၢ်တအဲၣ်ဘၣ်ဆိလီၤ. နာ်က့ပှၤမ့ၢ်အိၣ်ဒီးပှၤမဲာ် ပှၤမ့ၢ်အိၣ်ဒီးပှၤသး ပှၤမ့ၢ်အိၣ်ဒီးပှၤလၢဆိကမိၣ်တၢ်ဘၣ် ဆိကမိၣ်တၢ်သ့ ကူၣ်နံၣ်သီဆ့ ပှၤသ့ၣ်တဖၣ်န့ၣ် အီၣ်မ့ၤအီထံဒ်ယဆိကမိၣ် ပဲာ်ထံနီၤဖးဘၣ်လီၤ ခါဆူမဲာ်ညါကွ့ၢ်ကွ့ၢ်န့ၣ် ပအဲၣ်ဒိးတဲသးယဲန့ၣ် မ့မ့ၢ်လၢပှၤလၢဂဲၤဆၢထၢၣ်တခီဒ့တခီပၤ အဲၣ်ဝဲလၢတၢ်ကဘျံးကဘျၣ်အီၤဒ်ဒီး မုၢ်နံၤခံကတၢၢ်ဒီးကထံၣ်ဘၣ်ဝဲလီၤ. အဘီၣ်ထဲလဲၣ် အပှၢ်ထဲလဲၣ် အခၣ်ထဲလဲၣ် အဆၢထဲလဲၣ် သ့ၣ်ညါဝဲလီၤမး. မ့ၢ်တၢ်ကရၢကရိဂၢၢ်ကျၢၤတဂၢၢ်ကျၢၤ သုသ့ၣ်ညါလီၤ. ပကဘၣ်ဆိကမိၣ်ယဲန့ၣ် လၢအပူၤကွံာ်န့ၣ် ယနၢ်ဟူတဲဝဲဒၣ်လၢ အိၣ်လၢသုးက့ဃု အိၣ်လၢသုးက့နွံ တဲတၢ်စူၤတၢ်တဘူၣ်ဘၣ်. ပှၤလၢတၢ်ကီၢ်ချၢတဲဝဲလီၤနီၤ ပှၤကီၢ်ချၢစှၤဒ်စှၤတဲဝဲလီၤ. မ့ၢ်တဲန့ၣ် ပှၤကဖျိးအီၤ ပှၤကဟ့ၣ်အီၤတၢ်ကမၣ် တဆိသးအၢ တၢ်ကရၢကရိဖုတဂ့ၤဘၣ်. တၢ်ကရၢကရိဖုတဘၣ်ဘၣ် ဟူဒီးဖျိးလိာ်သး မ့ၢ်ဒၣ်သ့ဧါအံၤ KTLA တဲလီၤဝဲထံကီၢ်ထုးဒီး statement တဘျီဃီဒီး ဖျိးဝံၤစီၤတဒါသွါတဘျီဃီဒီး ပကၠီၣ်ထံသးလၢဒီး ပှၤဆိသးက့ၤမၤဖဲန့ၣ်တဘျီအံၤဒီး က့ၤနုာ်လီၤလၢ KTLA အကျါယံၤဒီး နဟးတဲဒၣ်ကဲအံၤ နတဲဘူၣ်ဝဲလဲၣ် နတဲပှၤဖျိးတၢ်တဲဒၣ် နမၤပ့ၢ်ဝဲလဲၣ် ဖုတလၢ်. အဃိန့ၣ် ပကဲထီၣ်ပှၤကညီဖိဒ်မၤတဘၣ်ဘၣ်. အဃိန့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်စီၤတဒါ လၢဘိစးလိအပှၤတခီပၤ ဘိစးလိမတၤတဘၣ်သူၣ်ဆံးသးဆံးသူၣ်ဟးဂီၤသးဝး မ့ၢ်တတူၢ်လိာ်သုဘၣ် ခရံာ်ကတူၢ်လိာ်သုဧါ. လိၣ်ကိၢ်လိၣ်ဂီၤနီတမံၤဘၣ်. ဂဲၤဆၢထၢၣ်မၤလၢပှၤကလုာ်ဂီၢ်တဲာ်တဲာ်ပျုၢ်ဝံၤလီၤ. အဃိတၢ်လၢအရ့ဒိၣ်တမံၤန့ၣ် ပလိၣ်ဘၣ်တၢ်ဃူတၢ်ဖိးလီၤ. ပတဲသးယဲန့ၣ် ပတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် မ့ၢ်ဒုးထံဒုးကီၢ်နကမၤနၢၤပယီၤဒ်လဲၣ်. တၢ်ပယီၤတသံနီတဂၤဒံး နမၤနၢၤပယီၤသ့ဧါ. သုးလၢသုးက့လၢဂၤယတတဲဘၣ်နီၤ. ပှၤလၢခးပယီၤတသံအီၤ ယတဲလၢသုးက့လွံၢ် လၢအဂဲၤဆၢထၢၣ်ကဒုးတၢ်လၢအပှၤကလုာ်အဂီၢ်လၢတခွံအပှဲၤခဲအံၤန့ၣ်, တၢ်ယနၢ်ဟူလၢအသကိးကိးလၢတခွံအဃိ ယဘၣ်ကိးသီတခွံလီၤမးနီၤ. ယတၢ်လၢယၤယတဲတၢ်လိၤလိၤဖိလီၤ. ယတဲပှၤကိးလၢသုးခိၣ်အဲၣ်ခွံမ့ၢ်ယၤ သုးခိၣ်အဲၣ်ခွံ သုးခိၣ်အဲၣ်ခွါလဲၣ် ကီၤလၤဖိန့ၣ်အကိးလၢ ထါမ့ၢ်ဟ့ၣ်ကျီၢ်ဒီးယကိးတဘၣ်အီၤမး, ယကိးဘၣ်တခွံတဖျၢၣ်လီၤ မ့ၢ်တခွံဖျၢၣ်ဒီးယကိးဘၣ်ဂ့ၤမး. အဃိန့ၣ်န့ၣ် ပှၤတဂၤန့ၣ် ဂဲၤဆၢထၢၣ်တဲယၤလဲၣ် မၤယၤလဲၣ် သုအီၣ်ဘၣ်လီၤ ပအဲၣ်ဒိးတဲသး. နမ့ၢ်တဲယၤအံၤ ပှၤကနၣ်တမုာ်ဘၣ် သုဝဲသ့ၣ်အဖှဲးကဟဲဆိဒၣ်ပှဲၤဂၤလၢသ့ၣ်ညါ ဆိဒၣ်ဝဲတဘၣ်နီတမံၤဘၣ် တၢ်ဂ့ၢ်ကီတအိၣ်ဘၣ်. ဘ့ၣ်တလီၤတဲာ် ညၣ်သွံၣ်တလီၤလူဘၣ် တၢ်ဂ့ၢ်ကီတအိၣ်ဘၣ်. တၢ်မ့ၢ်တၢ်တီန့ၣ် မုၢ်နံၤခံကတၢၢ်န့ၣ် အသုဝဲသ့ၣ်န့ၣ် တဲဝဲလၢတၢ်မ့ၢ်တၢ်တီမုၢ်နံၤခံကတၢၢ်န့ၣ် ကဲထီၣ်ဝဲဒၣ်လီၤဟီလဲၣ် ပခိးကွၢ်အံၤ ခါဆူမဲာ်ညါ နီၢ်စဲးတွဲ ပယီၤတဲဝဲဒၣ် လၢခံကတၢၢ်တၢ်ကပိာ်ထွဲထီၣ်အသးအခံ ပဘၣ်ဆိကမိၣ်ညါန့ၣ်. အဃိန့ၣ် မ့မ့ၢ်ယၤဒီး ယတတဲလီၤဘီလီၤမုၢ်ဘၣ်မး, ပှၤတၢ်အီၣ်ဒီးယအီၣ်လၢာ်သ့မးနီၤ, တၢ်ကတိၤဒီးယကတိၤလၢာ်ခဲလၢာ်ခဲဆ့တသ့ဘၣ်. ဒီးယနၢ်ဟူဝဲဒၣ်ရၣ်ဒံး ယတအဲၣ်ဒိးတဲသးဘၣ်. အပတီၢ်ကလဲၣ်ကလဲၣ်န့ၣ် နာ်က့ယတဲဃုာ်တမုာ်ဘၣ် အိၣ်ခိးကွၢ်ကွၢ်မး, ဘၣ်ဃးလၢအခိၣ်နၢ် အဒိၣ်အထီ တဲလဲၣ်ဖျီဘၣ်လၢနာ်က့န့ၣ် အဂ့ၢ်အကျိၤ ပှၤတဲယၤဒီဒူၣ် ဒီးယသ့ၣ်ညါထွဲပာ်အိၣ်တနီၤအကျါ, နာ်ယတတဲအီၤမး တၢ်အီၣ်ဒီးယအီၣ်လၢာ်အသ့ တၢ်ကတိၤယကတိၤလၢာ်တသ့ဘၣ်. ဒီးတၢ်လၢအရ့ဒိၣ်တမံၤအံၤန့ၣ် ပလိၣ်ဘၣ်တၢ်ဃူတၢ်ဖိးလီၤ ပအဲၣ်ဒိးတဲသး. ကညီဖိကဘၣ်မၤစၢၤကညီဖိ, ကညီဖိကဘၣ်တိစၢၤမၤစၢၤကညီဖိလီၤ ပအဲၣ်ဒိးတဲသးန့ၣ်. ဘၣ်မတၤလဲၣ် ကညီဖိမ့ၢ်ထီဒုၣ်ထီဒါသး ကညီဖိမ့ၢ်ခးသံဒၣ်သးန့ၣ် ယတပၢၢ်လၢယခိၣ်နူာ်ပူၤလၢၤဘၣ်ဒီး ယတဲဝံၤလံတဂၤန့ၣ်, ပကဘၣ်လူၤကွၢ်လၢသုးက့လၢအဂဲၤဆၢထၢၣ်ဒုးတၢ်တဖၣ်, အအံၤပှၤတဲလၢသုးခိၣ်ဒးဘီ ပကွံာ်ပှၤတဲဆါသုးခိၣ်ဒးဘီ ခိၣ်ပြၣ်သုးကျိၤ, သုးခိၣ်ဒးဘီန့ၣ် တဲဒၣ်ကန့ၣ်ကန့ၣ်တဘၣ်ဘၣ် မတၤမၤတၢ်တဘၣ်ဘၣ်ယဲန့ၣ်, အတၢ်ကွၢ်ဆံးကွၢ်တလီၤတၢ်ဘၣ် သုးခိၣ်ဒးဘီန့ၣ် အဝဲတဲတၢ်လိၤလိၤလီၤ. ဘၣ်မတၤလဲၣ် ခိၣ်ဘၢၣ်သူ ပှၤတရၢန့ၣ် ဂဲၤဆၢထၢၣ်ပျီပျီဖိရှဲဖိလီၤ. ဒ်သိးပသုးရိၣ်မဲခိၣ်ကျၢၢ်ခံ အတၢ်နဲၣ်လီၤဖုဘီတၢ်နဲၣ်လီၤဝဲအသိးန့ၣ် ဝဲမၤထွဲခဲလၢာ်လီၤ. မတၤတဂၤမၤထီဒါတဘူၣ်ဘၣ် ကီၢ်သူလ့ၤပူၤန့ၣ် ပတဲလီၤလိၤလီၤ. ပတဲလီၤလိၤ သုးခိၣ်ဒးဘီဂဲၤဆၢထၢၣ်ဒုးတၢ်ခဲန့ၣ် မတၤတဂၤမၤထီဒါတဘူၣ်ဘၣ်. ပှၤဖဲလဲၣ်တဂၤကထီဒါ ဒီးဖိအလံၤအတံၤဖိတကိးဖိ ဘိၣ်ကၠီၤသဲသ့ၣ်ဖှဲးနီၤ, ဒီးအဝဲန့ၣ် PDF သ့ၣ်တဖၣ်န့ၣ် သုထံၣ်လၢအဝဲဒုးတၢ်န့ၣ် ကီၢ်သူလ့ၤခိၣ်နၢ်ထီဒါတဂၤဂၤ လ့ၤတက့ၢ် ကီၢ်သူလ့ၤခိၣ်နၢ်တထီဒါဘၣ် တကးဒံးအမဲာ်ညါဘၣ် ကီၢ်သူလ့ၤခိၣ်နၢ်ဆီၣ်ထွဲအီၤလၢလၢပှဲၤပှဲၤလီၤ. မ့ၢ်တကျၢၤမ့ၢ်တကျါန့ၣ် ဘၣ်ဃးတၢ်ချံတၢ်သၣ် တၢ်လၢနဒုးတၢ်တဘျီတဘျီ စခါတဘျီဘျီနထီၣ်န့ၣ် နမ့ၢ်ကျိချံကလၢာ်လွံၢ်တူာ်ယဲၢ်တူာ်အတိၢ်တဆံတမ့ၢ်ဘၣ်. နမ့ၢ်ဆိကမိၣ်ယံာ်တၢ်တခါန့ၣ် တၢ်လၢအရ့ဒိၣ်တမံၤန့ၣ်န့ၣ် ပခိၣ်ပနၢ်မ့ၢ်တဆီၣ်ထွဲဘၣ်န့ၣ်န့ၣ် သုးခိၣ်ဒးဘီန့ၣ် ကွံာ်ဝဲတန့ၢ်ဘၣ်. ပသ့ၣ်ညါ ခိၣ်နၢ်တဒုးတၢ်ဘၣ် ဆၢကတီၢ်ခဲန့ၣ် ခိၣ်နၢ်န့ၣ်ကဘၣ်ရဲၣ်ကျဲၤတၢ်လီၤ. ခိၣ်နၢ်န့ၣ်ကဘၣ်ဃူကျဲဃူကပူၤလီၤ. ပှၤလၢအဒုးတၢ်ခဲသ့ၣ်တဖၣ်န့ၣ် ပှၤလၢအသူၣ်ကၢ်သးဘီၣ်သ့ၣ်တဖၣ် ကဘၣ်ဂဲၤဆၢထၢၣ် လၢအထံအကီၢ်ပှၤကလုာ်အဂီၢ် မုၢ်နံၤခံကတၢၢ်ပှၤသ့ၣ်တဖၣ်န့ၣ် ကဘၣ်ကဲထီၣ်ခိၣ်ကဲထီၣ်နၢ် ကဘၣ်ပၢထံပၢကီၢ်လီၤ ပအဲၣ်ဒိးတဲသးယဲန့ၣ်. အဝဲန့ၣ်ပတဲတၢ်လိၤလိၤဖိပျီပျီဖိရှဲရှဲဖိလီၤ. ဒီးယတဲဒၣ်ဒီး သူၣ်မံတမုာ်သးမံတမုာ်ဒီး ဟဲကိးယၤယၤ ဟဲဆိသု ပအဲၣ်ဒိးဆိသး တၢ်ဂ့ၢ်ကီတအိၣ်ဘၣ်ဒ်သိးယၤန့ၣ် ကွၢ်လၢဆိဝဲကဲလီၤ. ဘၣ်မတၤလၢပှၤလၢကီၢ်ချၢဒ်သိးယၤ တဂၤဒ်တဂၤဂၤလီၤမး အိၣ်လၢအအုၣ်ယူၤဒ်သိးယၤလီၤ. အတထံၣ်လၢအမဲာ်အနါနီတခါဘၣ် ပှၤမ့ၢ်တဲဝဲန့ၣ် နာ်လၢန့ၣ် ပှၤတဲန့ၣ်နာ်လၢနီၤ. ပှၤပဂဲၤဆၢထၢၣ်ခဲန့ၣ် ပကွၢ်ကၠူၣ်လီၤလၢပခိၣ်ပနၢ်သုးမုၢ်သံၣ်ဘိ ပှၤသူၣ်ကၢ်သးဘီၣ်သ့ၣ်တဖၣ်ဂဲၤဆၢထၢၣ် ဒုးတၢ်ဒုးတၢ် ထီၣ်ဖျိးနၢ်ဒုးတၢ်စခါခဲသုကွၢ်မး. မ့ၢ်ယၤတၢ်လီၢ်လၢအမံၤဒိၣ်သးတုၤန့ၣ် ထီၣ်ဝဲန့ၣ် သုးခိၣ်စီကီၢ်တဲဝဲဝံၤလံဒီးမ့ၢ်ယၤ ပပာ်လၢကထီၣ်လၢအနံၣ်ဒီးထီၣ်လၢအနံၣ်တပှၢ်တၢၢ် ဘၣ်ဆၣ်သနာ်က့ ပနၢ်ဟူလၢတၢ်ကစီၣ်ပာ်ဖျါဝဲဃီဒီး ပှၤန့ၣ်ဘၣ်ဒိဝဲဒၣ် ယဲၢ်ဂၤ ဃုဂၤန့ၣ် ဟ့ၣ်လီၤကွံာ်အသးသမူတဂၤ အဃိဒီးပသးတမုာ်စ့ၢ်ကီးဘၣ်. ဘၣ်မနုၤလဲၣ် မ့ၢ်ကွၢ်တကပၤဟီဒီး ပလီၢ်ကီၢ်နံၣ်ထံသဘျ့ကီၢ်သဘျ့ ဘၣ်ဟ့ၣ်လီၤပသွံၣ်ပထံ ဘၣ်ဟ့ၣ်လီၤပက့ၢ်ပဂီၤ ဘၣ်ဟ့ၣ်လီၤပသးသမူလီၤ. အဝဲန့ၣ် တမ့ၢ်လၢထံကီၢ်ထံး KNU အကျါတမ့ၢ်ဘၣ်, တမ့ၢ်လၢကီၢ်သူလ့ၤတဘ့ၣ်တမ့ၢ်ဘၣ်နီၤ, ကီၢ်သူလ့ၤ ဒီးပတတဲလၢၤဘၣ်, ထံကီၢ်ကိးဘ့ၣ်ဒဲးလီၤဝဲန့ၣ် ပတဲအါတသ့ဘၣ်မး. မ့မ့ၢ်လၢကညီဖိကဒဲကဒဲ အ့ၣ်လိာ်သးဒီးခးသံလိာ်သးဟီဒီး တၢ်ဝဲန့ၣ်လွဲၢ်လံ. အဃိန့ၣ် ပပာ်လုၢ်ပာ်ပှ့ၤတသ့ဘၣ် ဆၢကတီၢ်ခဲ ပတဲလီၤလိၤ. မ့ၢ်ပှၤလၢဂဲၤဆၢထၢၣ်လၢအထံအကီၢ်ပှၤကလုာ်လၢဒုးတၢ်ဒီး ပပာ်လုၢ်ပာ်ပှ့ၤအထီဘိလီၤ ပတဲလီၤလိၤဖိလီၤ. ဒီးဝဲတံၤဖိသကိးဖိမိၢ်ပၢ်သရူးသရၣ်ကိးဒံနီၢ်လၢတၢ်ယူးယီၣ်ပာ်ကဲသုအပူၤ ဆၢကတီၢ်နၣ်ရံၣ်ကတဲပာ်ပှဲၤလီၤနီၤ. ဒီးပှၤလၢမ့ၢ်အဲၣ်ဒိးထံၣ်သး statement လၢ ပှၤထုးလီၤဝံၤစီၤဒါဒါလၢတၢ်ကရၢကရိပူၤလီၤန့ၣ် ပှၤစဲးလီၤဝဲဒၣ် statement တဘ့ၣ်လၢလီၢ်ခံကတၢၢ်န့ၣ်နီၤ. အဝဲန့ၣ်န့ၣ် လၢကွဲးလီၤဝဲဒၣ်လၢအဝဲန့ၣ် David လီဒူန့ၣ် ယကဆှၢပၠးသု, သုကထံၣ်ဘၣ် ယကစဲးလီၤပၠးသု သုထံၣ်ဘၣ်လီၤနီၤ. အဝဲန့ၣ် သုကဘၣ်တဲတၢ်မ့ၢ်ဘၣ်နီၤ, ယအဲၣ်ဒိးဒုးသ့ၣ်ညါဘၣ် KTLA အိၣ်လၢထံချၢကီၢ်ချၢမ့ၢ်ဂ့ၤ, အိၣ်ထံလီၢ်ကီၢ်ပူၤမ့ၢ်ဂ့ၤ, တဲတၢ်မ့ၢ်ဘၣ် မၤတၢ်မ့ၢ်ဘၣ်, သုတဲတၢ်မ့ၢ်တဘၣ်န့ၣ် ပှၤဖျိးဝံၤသုကၠီလီၤ, သုဘၣ်ပလီၢ်သး. အဃိန့ၣ်န့ၣ် အဲၣ်ဒိးတဲကျၢၤဘၣ်သုယၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါသု, ဒီပုၢ်ဒီဝဲၢ် KTLA လၢကီၢ်ချၢသ့ၣ်တဖၣ်န့ၣ် သုအိၣ်လၢကီၢ်ချၢဒီး တဲနၢ်စံၣ်တဲနၢ်စိၤတၢ်တဂ့ၤ. မ့ၢ်တဲန့ၣ် တဲလၢတၢ်လံၣ်တၢ်လီတစဲးတစဲးန့ၣ် မၤသးသုလီၢ်သုလၢ်ထီဒိၣ်ယဲၢ်မး. သုမ့ၢ်တဲလၢတၢ်မ့ၢ်တၢ်တီန့ၣ် ပှၤဖျိးသုလီၢ်သုလၢ်လီၤ. ယထံၣ်ဘၣ်လံအဃိန့ၣ် ယတဲသ့ယတဲဘူးလီၤ. မတၤတဂၤလဲၣ်ကဟဲထီဒါယၤ, မ့ၢ်ဟဲထီဒါန့ၣ် ယကဆှၢပၠးသုလံလဲၣ်တဘျီဃီလီၤ. အိၣ်ဆူၣ်အိၣ်ချ့ကိးဂၤဒဲးလၢတၢ်ဆိၣ်ဂ့ၤဆိၣ်ဝါဆၢဂ့ၤဘၣ်ပှၤကလုာ်ပှၤကညီဖိ သုကဘၣ်ဆိၣ်ဂ့ၤဆိၣ်ဝါကိးဒဲးနီၢ်ဂၤဒဲး, ပူၤဖျဲးတၢ်ခိၣ်ကၠူကနၣ်အံၤ လၢခံကတၢၢ် ကြၢးဒိၣ်ကတဲပာ်သုပှဲၤလီၤ. Bye bye.